နံၤညါအံၤန့ၣ် အဝဲဒၣ် ဘၣ်ဃးလၢ CSIS, CSIS န့ၣ် အဝဲကွဲးဘၣ်ဃးလၢတၢ်မၤလိမၤဒိး ဘၣ်ဃးလၢတၢ်ပိၢ်သကိးတဲသကိး ဘၣ်ဃးလၢ တၢ်ပဲာ်ထံနီၤဖးလၢ analysis သ့ၣ်ဂ့ၤ လၢ opinion လၢတၢ် ဆိကမိၣ်ဆိကမးသ့ၣ်တဖၣ်မး တၢ်လၢ CSIS န့ၣ်မးနီၤ, အတကဲဝဲတၢ်ကစီၣ်သန့ ဒ်သိးလၢမုၢ်ဆ့ၣ်မုၢ်ဂီၤ ကဲထီၣ်တၢ်ဂ့ၢ်တခါတခါတခါတဲဝဲန့ၣ် ထဲန့ၣ်တကးဘၣ်, အါတက့ၢ်တဲပၠးအါဘၣ်ဃးလၢ တၢ်ဂ့ၢ်တၢ်ကျိၤ ဒ်သိးလၢကိးဝဲဒၣ်လၢ တၢ်ပဲာ်ထံနီၤဖးမ့ၢ်ဂ့ၤ တၢ်မး အဃိန့ၣ်ဒီး မ့ၢ်ကွၢ်ဒ်သိးလၢ Korea ခဲန့ၣ် Korea မ့ၢ်ဂ့ၤ Japan မ့ၢ်ဂ့ၤန့ၣ် တရူးန့ၣ် သုးဘူးအသး, မ့ၢ်လၢတရူးအီၤဒ်န့ၣ် အဝဲအဲၣ်ဒိးပြၢဒီးအမဲရကၤအဃိန့ၣ် အစှၤကတၢၢ်န့ၣ် အဝဲကဘၣ်မၤန့ၢ်ဝဲ အဝဲဒၣ် Korea ဒီး Japan လီၤ. အဝဲဒၣ် Korea ဒီး Japan လီၤ. ကီၢ်ခံဘ့ၣ်န့ၣ် တရူးမ့ၢ်မၤန့ၢ်ဝဲခီမီ မ့ၢ်အိၣ်ဝဲဒၣ် မ့ၢ်တအိၣ်လၢတရူးအထၢပူၤ 100% ဘၣ်ဆၣ်န့ၣ် အမျးကယၤပှဲၤဘၣ်ဆၣ်န့ၣ် မ့ၢ်အိၣ်ဝဲအမျးကယၤ 20 30 န့ၣ် လၢတရူးဂီၢ်န့ၣ် okay လံမး တရူးဂီၢ်န့ၣ် ကနၤလီၤ. အဃိန့ၣ်ဒီး ဘၣ်ဃးလၢ ထံကီၢ်လၢအဒိၣ်စိဒိၣ်ကမီၤသ့ၣ်တဖၣ်န့ၣ် တၢ်ဂုာ်န့ၢ်လိာ်သးတၢ်စိတၢ်ကမီၤဝဲအံၤန့ၣ် အဝဲဒၣ်ပတဲလဲၣ် အဘၣ်ဘျးလိာ်သးဒီး တၢ်ဂ့ၢ်တဘျုးခါမး, တမ့ၢ်ထဲလၢမုၢ်ကျိၤဝဲၤကွာ် ဘၣ်ဃးလၢထံကီၢ်န့ၣ် တၢ်ဂ့ၢ်တၢ်ကျိၤဘၣ်, ဘၣ်ဃးလၢထံသဘျ့ကီၢ်သဘျ့န့ၣ် ပၣ် အဃိဟ့ၣ်တၢ်ဒိယါသိးလၢ Palestine, Palestine န့ၣ် တရူးန့ၣ် ခဲခဲန့ၣ် ဟးလူၤတဲဝဲထံကီၢ်တဘ့ၣ်တဘ့ၣ်လၢပှၤကဘၣ် ခီမီန့ၣ် ပှၤကဘၣ်တူၢ်လိာ်ဝဲ Palestine ဒ်သိးကဲထံကီၢ်လၢသဘျ့တဘ့ၣ်လီၤ. ဒီး ဖဲမဟါကီၢ်မၤဝဲတၢ်အိၣ်ဖှိၣ်လၢကိးဝဲ Middle East Summit န့ၣ် အဝဲန့ၣ်တရူးန့ၣ်တဲလီၤ. Palestine န့ၣ် ကဘၣ်မ့ၢ်ကဲထီၣ်ထံကီၢ်လၢသဘျ့တဘ့ၣ်လီၤ. ဒီး မ့မ့ၢ်လၢ USA ပဒိၣ်အီၤဒုး တတူၢ်လိာ်ဘၣ်. အနီၢ်ကီၢ်န့ၣ် မ့ၢ်ကွၢ်က့ၤလၢတရူးကီၢ်န့ၣ် ပှၤလၢလီၢ်ကီၢ်ထံသဘျ့ကီၢ်သဘျ့န့ၣ် အိၣ်ဒိးအီၤဒူၣ်ညါ, ဒ်သိး Tibet မ့ၢ်ဂ့ၤ, ဒ်သိးလၢ Uyghur မ့ၢ်ဂ့ၤ, ဒ်သိးလၢပှၤအိၣ်တဒူၣ်န့ၣ် လၢအိၣ်ဝဲလၢ Afghanistan ဂီၤထံးန့ၣ် ဖဲန့ၣ် ပှၤတကလုာ်တကလုာ်နာ်က့န့ၣ် လီၢ်ကီၢ်ထံသဘျ့ကီၢ်သဘျ့လီၤ အိၣ်လၢတရူး, တၢ်မၤအိၣ်လၢတရူးဖီလာ်, ဖဲဒိၣ်ဒ်သိးလၢ Taiwan မ့ၢ်ဂ့ၤ အဲၣ်ဒိးအိၣ်သဘျ့ဒၣ်ဝဲလီၤန့ၣ် တရူးတဟ့ၣ်ဘၣ်, နာ်က့အမဲရကၤအတူၢ်လိာ်န့ၣ်, ခီမီတၢ်ဂ့ၢ်သ့ၣ်တဖၣ်န့ၣ် ဘၣ်ထွဲလိာ်သးအိၣ်ဝဲန့ၣ် လၢထံကီၢ်တဘ့ၣ်ဒီးတဘ့ၣ်, အဃိန့ၣ် နာ်က့န့ၣ် အဂ့ၤတခါလၢ အဝဲဒၣ်ပတဲလဲၣ် အဂ့ၤတခါလၢတၢ်ဒုးတၢ်ယၤအီၤဒုးဒီးစှၤ, မ့ၢ်တဲဒၣ်ကတိၤလၢနဘၣ်ဃးလၢတရူးတပၤန့ၣ်, ဒ်သိးလၢပှၤဂဲၤလိာ်တၢ်လၢ Tibet မ့ၢ်ဂ့ၤ ညါဒုးဒုးလိာ်သးလဲၣ်ကိးမး, ခဲခဲဒုးတဒုးလိာ်သး Tibet မ့ၢ်ဂ့ၤ ဒ်သိးလၢ အဝဲဒၣ် Uyghur မ့ၢ်ဂ့ၤမးနီၤ, အဃိန့ၣ်ဒီး မ့ၢ်ကွၢ်လၢထံသဘျ့ကီၢ်သဘျ့တၢ်ဂ့ၢ်န့ၣ် ပှၤဂုာ်န့ၢ်လိာ်သးစိတၢ်ကမီၤန့ၣ် ပၣ်ဖးအါညါက့ၤ, ဒီး Spain နာ်က့န့ၣ် ကဲထံကီၢ်တဘ့ၣ်လၢအတူၢ်လိာ်ဝဲ Palestine လၢကဲထီၣ်ထံသဘျ့ကီၢ်သဘျ့, ဒီးလၢ Spain ကီၢ်ပူၤန့ၣ် Catalonia န့ၣ် ဂဲၤလိာ်ထံသဘျ့ကီၢ်သဘျ့ယ့ၢ်လီၤ, အဝဲတတူၢ်လိာ်ဝဲဒၣ်ဘၣ်. နာ်က့လၢ European ကီၢ်န့ၣ် တဘျုးဘ့ၣ်န့ၣ် အတူၢ်လိာ်ဝဲ Catalonia လၢကကဲထီၣ်ထံသဘျ့ကီၢ်သဘျ့, အတၢ်သ့ၣ်တဖၣ်န့ၣ် မ့ၢ်ကွၢ်ဂဲၤန့ၣ် အဝဲဘၣ်ဘျးလိာ်သး, နာ်က့အီၤန့ၣ် အဂ့ၤတခါလၢတၢ်ဂဲၤလိာ်ထံသဘျ့ကီၢ်သဘျ့ဒီးတၢ်ဂဲၤလိာ်တၢ်ဆီတလဲန့ၣ် အလီၤဆီ, နမ့ၢ်ဂဲၤလိာ်ထံသဘျ့ကီၢ်သဘျ့န့ၣ် ဖျါလၢ နဖံးတညၣ်န့ၣ်မးသး အဝဲအနၢမူအလီၤအီၣ်လီၤအီၣ်ဒိၣ်စဲး တၢ်လၢပှၤဂဲၤလိာ်လၢထံသဘျ့ကီၢ်သဘျ့န့ၣ်, အဝဲန့ၣ် ပှၤဂဲၤထံသဘျ့ကီၢ်သဘျ့န့ၣ် ပမ့ၢ်တဲလၢပှၤကွၢ်နၤအီၤန့ၣ် မးသးလီၤအီၣ်လီၤအီထီၣ် နဒိၣ်တၢ်ဒီးဂ့ၤဒိၣ်ထီၣ်စဲးန့ၣ်, အဝဲလဲၤန့ၣ် မ့မ့ၢ်ယၤသိးလၢမ့ၢ်ဂဲၤလိာ်တၢ်လၢတၢ်ဆီတလဲန့ၣ် ကဂဲၤလိာ်ဝဲသိးလၢ federal မ့ၢ်ဂ့ၤ democracy မ့ၢ်ဂ့ၤ နကဒုးလီၤပှီၤ သုးမီၤစိရိၤမ့ၢ်ဂ့ၤ နကဆီတလဲနၤန့ၣ်, နညၣ်န့ၣ် နကွၢ်ကွၢ်န့ၣ်လီၤအီၣ်လီၤအီတကၠိၢ်ဖိလီၤ တၢ်ဒ်န့ၣ် တလီၤအီၣ်လီၤအီလီၤကၠိဘၣ်. မၤသးလၢနဒိၣ်ထီၣ်သီခါ နဒိၣ်တၢ်ဂ့ၤလီၤမးယါန့ၣ်, တုၤလၢနသးမ့ၢ်ပှၢ်စဲးလီၤ ပှၤတကနၣ်ဃုာ်နၤလၢၤဘၣ် တၢ်ဒ်န့ၣ်. မ့မ့ၢ်လၢထံသဘျ့ကီၢ်သဘျ့ဟီဒ်န့ၣ် နမ့ၢ်ဂဲၤလိာ်ထံသဘျ့ကီၢ်သဘျ့ဟီဒ်န့ၣ်, မၤသးလၢပှၤကညီဝဲတဲဝဲဒၣ် ပှၤကညီဒိၣ်တၢ်တနီၤန့ၣ်လၢ ဖျါညါဘီၣ်ပဲာ်လဲၤမးမးလီၤယါန့ၣ် အိၣ်တဒူၣ်ဝဲန့ၣ် တၢ်လၢထံသဘျ့ကီၢ်သဘျ့တၢ်အိၣ်သးလဲၤလီၤယါန့ၣ်, တၢ်လၢထံသဘျ့ကီၢ်သဘျ့န့ၣ် ပမ့ၢ်သူလၢတၢ်ကီးလီၤဝါတဲဝဲဒၣ်လၢ never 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 get old အသးပှၢ်တသ့ဘၣ် တၢ်လၢထံသဘျ့ကီၢ်သဘျ့န့ၣ်. နာ်က့လၢတၢ်ဂဲၤလိာ်ဝဲသိး နဂဲၤလိာ်လၢ federal မ့ၢ်ဂ့ၤ democracy မ့ၢ်ဂ့ၤ နက over နကဒုးလီၤပှီၤဝဲသုး တၢ်ပၢတၢ်ပြးဝဲဒၣ်န့ၣ် တၢ်တဖၣ်န့ၣ်အိၣ်ဒီးသးပှၢ်, အ get old ကီးလီၤဝါဒၣ် get old န့ၣ် ခီမီ the longer they are, the older they are မး အသးပှၢ်ထီၣ်မး ခီမီန့ၣ် အဒိန့ၣ်ဂဲၤလိာ် ခဲအံၤပယီၤအဒိယါဒီး ပယီၤကီၢ်တၢ်ဂ့ၢ်ကွၢ် မ့ၢ်ဆီတလဲက့ၤလၢ ပယီၤမ့ၢ်က့ၤဆီတလဲ hybrid democracy နလဲၤကိးပသူလၢ democracy ပှၤတကနၣ်ဃုာ်နၤဒိၣ်ဒိၣ်လၢၤဘၣ်. ခီမီန့ၣ် အသးပှၢ်ဆီတလဲသးန့ၣ်. အဃိဒီး မ့ၢ်ကွၢ်လၢပှၤဂဲၤလိာ်ထံသဘျ့ကီၢ်သဘျ့န့ၣ် ယသးလၢ Kurds, Kurds န့ၣ် အိၣ်ပိာ်မးလီၤ ဂဲၤလိာ်ထံသဘျ့ကီၢ်သဘျ့မၤဃဲးဃဲးလီၤ. အပိၢ်စၢ်ယဲန့ၣ်မးလဲၣ် ပှၤဂဲၤလိာ်ထံ Scotland မၤဃဲးဃဲးလီၤ. တၢ်ဒ်န့ၣ်သးပှၢ်တန့ၢ်ဘၣ်. ဒ်သိးလၢ Catalonia မၤဃဲးဃဲးလီၤ. တၢ်ရဲၣ်န့ၣ် တၢ်လၢထံသဘျ့ကီၢ်သဘျ့န့ၣ် အသးပှၢ်တအိၣ်ဘၣ် အိၣ်ပိာ်မးလီၤလဲၣ် ပိာ်မးလီၤ. အတဒိးန့ၢ်သးလၢပှၤတကတူၢ်န့ၣ် အထံရူၢ်ကီၢ်သဲးဖီခိၣ်ဘၣ်မး, ဒိးန့ၢ်သးလၢတၢ်ဆၢထၢၣ်ဖီခိၣ်တၢ်လၢထံသဘျ့ကီၢ်သဘျ့န့ၣ်, တၢ်လၢနမ့ၢ်ဂဲၤလိာ်အါလၢ federal မ့ၢ်ဂ့ၤ democracy မ့ၢ်ဂ့ၤ, နဂဲၤလိာ်ဒၣ်လၢနကဒုးလီၤပှီၢ်ဝဲ တၢ်ဒုးမတၤဒုးနဆီတလဲဒၣ် ဒိးန့ၢ်သးလၢ ပှၤဂၤတဂၤအတၢ်အိၣ်သး အတၢ်ဆီတလဲဖီခိၣ်က့မး. အဃိဒီးမ့ၢ်ကွၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် အဘၣ်ထွဲလိာ်သးဒီးထံကီၢ်ဟီၣ်ချၢဒီဘ့ၣ်, ဒီးထံကီၢ်လၢဒိၣ်စိဒိၣ်ကမီၤသ့ၣ်တဖၣ်န့ၣ် ဘၣ်ထွဲဃုာ်တၢ်သ့ၣ်တဖၣ်န့ၣ်, မ့မ့ၢ်လၢနမ့ၢ်ကဲပှၤပူထီၣ်လီၤတၢ်ဒီး နဒိၣ်ထီၣ်သီဂၤဒီး နဒိၣ်တၢ်ဂ့ၤလီၤ ပှၤကွၢ်နၤဂ့ၤ တုၤလၢနသးမ့ၢ်ပှၢ်လီၤနမၤဃုာ်နၤလီၤ. အလဲၤယါန့ၣ်မး အဝဲန့ၣ် ကိးဝဲ rebel မ့ၢ်ဂ့ၤ armed groups မ့ၢ်ဂ့ၤန့ၣ် အဝဲတၢ်ဒ်န့ၣ် အတၢ်အိၣ်မူမၤသးန့ၣ်, မ့မ့ၢ်နမ့ၢ်ဂဲၤလိာ်လၢထံသဘျ့ကီၢ်သဘျ့န့ၣ် ပှၤကွၢ်နၤဖျါနညါဘီၣ်ပဲာ်လဲၤဘၣ်မးလီၤ. အဖျိသးမ့ၢ် အဃိန့ၣ်ဒီး လၢတၢ်လၢ source တခါဖီခိၣ်ဝံၤဒ်န့ၣ် နကွၢ်လၢ CSR တၢ်အကွဲးအပူၤန့ၣ် နမ့ၢ်ဖးကွၢ်ဒီးအိၣ် နမ့ၢ်ကနၣ်ဘၣ်လၢတဲဒၣ်အိၣ်, အဒိ ခဲခဲန့ၣ် ပမ့ၢ်တဲလၢထံကီၢ်န့ၣ် ကိးဘ့ၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်သ့ၣ်တဖၣ်အံၤလီၤမး. အဝဲဒၣ် အဒိခဲခဲန့ၣ် ယသိးလၢ အဝဲဟ့ၣ်ဝဲဒိယသိးလၢ Sri Lanka န့ၣ် အဝဲဘၣ်အိၣ်မူဝဲဒ်လဲၣ် ဒ်သိးလၢကဒီသဒၢသးလၢပှၤလၢ ပတဲလၢညၣ်ဖးဒိၣ်န့ၣ် လူၤအီၣ်ညၣ်ဖိ, ဒ်သိးညၣ်ဖိသ့ၣ်တဖၣ်န့ၣ် မူကသ့အဂီၢ်န့ၣ် ဘၣ်မၤဒ်လဲၣ်, ပှၤကဲညၣ်ဖိသ့ၣ်တဖၣ်န့ၣ် အဝဲကွဲးခဲန့ၣ် မ့ၢ်ကနၣ်ယသိးလၢ Michael J Green ဒီး အဝဲဒၣ် Jude အဝဲ Belchi န့ၣ် အဝဲတၢ်တဲဖီခိၣ်န့ၣ် နကနၣ် တၢ်အဝဲ ပတဲလဲၣ် ကနၣ်ပျးဝဲစဲးဖိလီၤ မၤသီၣ်န့ၣ် သုမ့ၢ်အဲၣ်ဒိးကနၣ်သုကစၢ်က့ၤကနၣ်ကသ့လီၤ. Welcome to the Asia Chessboard, the podcast that examines geopolitical dynamics in Asia and takes an inside look at the making of grand strategy. I'm Andrew Schwartz at the Center for Strategic and International Studies. This week, Mike and Jude are joined by U.S. Ambassador to Sri Lanka, Julie Chung. They discuss how geopolitical competition in Sri Lanka has developed in recent years. အဝဲတဲဘၣ်ဃးလၢ Sri Lanka တၢ်ဂ့ၢ်, Sri Lanka န့ၣ် ကဲကီၢ်ဆံးဆံးဖျၢၣ်နာ်က့သ့ၣ်ဂ့ၤ ပှၤမဲာ်သၣ်ချံလိၤဒီးအိၣ်ဒီဒူၣ်ခဲခဲ အဝဲကဲဝဲဒၣ်ကီၢ်တဖျၢၣ်လၢ နတချုးလၢနလဲၤတုၤလၢဝဲဒၣ်လၢကီၢ် ဝဲဒၣ်ကီၢ်ဖး အဝဲလၢ တရူးလၢတရူးလၢ India ကီၢ်ဝဲန့ၣ်မး. အဃိန့ၣ်ဒီး တၢ်ဂ့ၢ်တၢ်ကျိၤဒီး ကဲလၢ podcast ခါန့ၣ် အိၣ်ဒၣ်လၢမ့ၤ 28 သီ 2024 တယံာ်ဒံးဘၣ်န့ၣ် ခံသီသီန့ၣ်လီၤ. အဃိဒီး မ့ၢ်တၢ်ဂ့ၢ်တၢ်ကျိၤတခါလၢ လီၤကနၣ်မး ပတဲလၢ ဖဲဖဲန့ၣ် နမ့ၢ်ကွၢ်လၢ CSISA န့ၣ် အတၢ်ဂ့ၢ်တၢ်ကျိၤဒီဒူၣ်ညါ နမ့ၢ်ကွၢ်ဂ့ၤန့ၣ် အဝဲဒၣ် အဝဲဒၣ်ကဲဝဲတၢ် အကဲဝဲဒၣ် ပကတဲမးလၢအကဲဝဲတၢ်ကရၢကရိတခါမးနီၤ အဝဲဒၣ် အါတက့ၢ်ဘၣ်ဃးလၢထံဂၤကီၢ်ဂၤ ဘၣ်ဃးလၢတၢ်ကူၣ်ဘၣ်ကူၣ်သ့ တၢ်မၤလိမၤဒိး ဘၣ်ဃးလၢထံရူၢ်ကီၢ်သဲးလဲၣ်လဲၣ်လီၤ ပမ့ၢ်တဲတၢ်ကတိၤလၢလၢ်န့ၣ် အဝဲန့ၣ် အိၣ်အပှၤအိၣ်တစှၤဘၣ်. ဒီးအါတက့ၢ်လၢကဲပှၤမုၢ်နုာ်ဖိလီၤ ကဲဝဲဒၣ်ပှၤကီၤလၤဝါဖိသ့ၣ်တဖၣ်လီၤဒီး CSIS မးနီၤ ကဲဝဲဒၣ် မၤတၢ်ကစီၣ်ယဲ ကွဲးတၢ်ကစီၣ်ယဲ နာ်က့တမ့ၢ်လၢတၢ်ကစီၣ်မုၢ်ဆ့ၣ်မုၢ်ဂီၤဘၣ်. အါတက့ၢ်လၢတၢ်ကစီၣ်လၢ ဘၣ်ဃးလၢထံရူၢ်ကီၢ်သဲးလိၤလိၤ ဘၣ်ဃးလၢတၢ်ပဲာ်ထံနီၤဖးန့ၣ်အါမးနီၤ အဝဲဒၣ် အဝဲစံး အဝဲန့ၣ်အိၣ်ဒၣ်လၢ Washington DC လၢကီၢ်အမဲရကၤ ပတဲလီၤလၢ Avenue ဒီးတၢ်လၢ အဝဲဒၣ်အဝဲသ့ၣ်တဖၣ်အံၤအီၤဒုးန့ၣ် နမ့ၢ်ဖးဝဲဂ့ၢ်ကျိၤတဂၤတဂၤန့ၣ် အါတက့ၢ်လၢပှၤ ပာ်လီၤသးလၢကနးန့ၣ်လဲၣ်လီၤမး ကွဲးဒၣ် expert န့ၣ် expert မး အဝဲဒၣ် non-resident expert leadership အဝဲဒၣ် တၢ်လၢကီၢ်အမဲရကၤယမၤတၢ်ဘျုးခါညါ အဝဲဒၣ် အတၢ်ကရၢကရိပှၤဘၣ်မူဘၣ်ဒါသ့ၣ်တဖၣ်အံၤ နကွၢ် အဃိန့ၣ်ဒီး ပှၤကညီဖိလၢအမဲရကၤဒၣ်န့ၣ် ယတဲသု သုမ့ၢ်အဲၣ်ဒိးမၤစၢၤသုပှၤကလုာ်န့ၣ် သုတၢ်ကူၣ်ဘၣ်ကူၣ်သ့မိၢ်န့ၣ် သုဘၣ်လဲၤမၤတၢ်လၢတၢ်ကရၢကရိသ့ၣ်တဖၣ်အံၤ အဝဲန့ၣ်လၢ သုမ့ၢ်လဲၤမၤတၢ်ကရၢကရိသ့ၣ်တဖၣ်အံၤန့ၣ် သုမ့ၢ်လၢအတၢ်အဝဲ application ခီမီန့ၣ် မ့ၢ်အိးထီၣ်ဝဲဒၣ်ပှၤမၤတၢ်ဖိန့ၣ် နမ့ၢ်လဲၤဆှၢထီၣ်ဝဲတၢ်မၤသ့ၣ်တဖၣ်အံၤန့ၣ် လၢခံန့ၣ် အဝဲကဲဘျုးကဲဖှိၣ်လၢပှၤကလုာ်ဂီၢ်အိၣ်သ့မး တဲယါလၢနပှၤကလုာ်ဂီၢ် န့ၢ်ယံၤမး ခီမီ တၢ်ကရၢကရိသ့ၣ်တဖၣ်အံၤ အိၣ်ဒီးအတၢ်စိတၢ်ကမီၤဖးဒိၣ်ညါမး မ့ၢ်တဲဒၣ်လၢကျိာ်အကျါဒၣ်ဝဲန့ၣ် အဝဲဒၣ် ဒီး နကလဲၤမၤတၢ်ကရၢကရိတခါအံၤနာ်က့ ဖးစးကတၢၢ် နကဘၣ်ဖျိ master degree နီၤ အဃိန့ၣ် master degree ဒီးကဘၣ်မ့ၢ်ပှၤကညီလၢအအဲၣ်ထံရူၢ်ကီၢ်သဲးမး အဝဲပှၤကညီဖိခဲခဲန့ၣ် ဟဲအိၣ်လၢအမဲရကၤန့ၣ် ပှၤသူၣ်ဆူၣ်သးဆူၣ်လၢထံရူၢ်ကီၢ်သဲးန့ၣ် တအိၣ်အါဘၣ်. ဖိဒံဖိသၣ်န့ၣ် ဒုးကျဲးစၢးဟ့ၣ်ဂံၢ်ဘါလၢကထီၣ်ဝဲဒၣ်ထံရူၢ်ကီၢ်သဲးဒီး ဘၣ်ထီၣ်ထံရူၢ်ကီၢ်သဲးန့ၣ်စှၤ ဒီးပှၤသ့ၣ်တဖၣ်ခီမီန့ၣ် ခါဆူညါဒုးကအိၣ်ဒၣ်ဟီမး ယဆိကမိၣ်နာ်က့အီၤဒုးဒီး ဘၣ်သူၣ်ထီၣ်န့ၢ်အီၤကယီကယီ အဝဲန့ၣ် တၢ်ကရၢကရိဒ်တကလုာ်န့ၣ် အဝဲဒၣ်တမ့ၢ်နုာ်လီၤလၢခံလီၤ တမ့ၢ် တဲဒၣ်သ့တစဲးတမှဲးမး ပတဲတၢ်ကတိၤလၢလီၤ မ့ၢ်ဒိၣ်ထီၣ်ထီဝဲနာ်က့ ဘၣ်တၢ်သ့ၣ်ညါနၤအိၣ် လီၤန့ၣ် အဝဲဒၣ် အဝဲအီၤဒုန့ၣ် ပကဘၣ် ကဲထီၣ်ပှၤကညီဖိလီၤဆီလၢအိၣ်လၢကီၢ်အမဲရကၤသ့ၣ်တဖၣ်မးနီၤ နမ့ၢ်နုာ်လီၤမၤဘၣ်တၢ်မၤဒံးတကလုာ်အီၤဒုန့ၣ် နပာ်ဖျါထီၣ်ဝဲနပှၤကလုာ် အတၢ်ဂ့ၢ်ကီသ့ၣ်တဖၣ် န့ၣ်သ့ မ့ၢ်လီၤဒုန့ၣ် တၢ်ဂ့ၢ်ဒံးတကလုာ်အီၤန့ၣ် တၢ်ကရၢကရိဒံးတကလုာ်အီၤဒုန့ၣ် ဘၣ်တၢ်မၤအီၤလၢ ပတဲမးလၢ အပတီၢ်အိၣ်ထီၣ်တစဲးမး တမ့ၢ်ယၤသးလၢ မုၢ်ဆ့ၣ်မုၢ်ဂီၤဘၣ် career opportunity ခီမီနမ့ၢ်ပှၤလၢမ့ၢ်အဲၣ်ဒိးမၤတၢ်လၢတၢ်ကရၢကရိတကလုာ်န့ၣ် career အဝဲဒၣ်နမ့ၢ်အဲၣ်ဒိးမၤလီၤဒီး နဘၣ်လဲၤဆှီထီၣ်လီၤ အဝဲအတၢ်လီၤဃိမ့ၢ်အိၣ်လီၤဒီး အဝဲကကွဲးဝဲဒၣ်မးကပာ်လီၤဖဲ အ program အိၣ်ဖဲဒီဒူၣ်အံၤ ဟ့ၣ်လီၤဝဲတခါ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  အဝဲလဲၤမၤလၢ DC လၢ White House တၢ်ကရၢကရိတခါအံၤလီၤ. အဝဲဒၣ် ဒီး တဘျီတခီၣ်အံၤထံၣ်အအိးထီၣ်ဝဲအိၣ်မး အလိၣ်ဘၣ်ပှၤမၤတၢ်ဖိအိၣ်လီၤ လၢပတီၢ်ထီမး နာ်က့အီၤဒီး နကဆှီထီၣ်အဂီၢ်ဒ်သိးယတဲနၤလီၤ. နကဆှီထီၣ်အဂီၢ်ဒုန့ၣ် နကဘၣ် ကကအီၣ်ဒု bachelor master လီၤနၤတၢ်အံၤန့ၣ် အဝဲဒၣ်ဟ့ၣ်ဝဲဒ်သိးလၢ research associate climate change မ့ၢ်ဂ့ၤ အဝဲန့ၣ် တၢ်ဂ့ၢ်သ့ၣ်တဖၣ်အံၤမးနီၤ ခဲခဲအံၤန့ၣ် အလိၣ်ဘၣ်ပှၤမၤတၢ်ဖိမးနီၤ ခဲအံၤ Senior Director of Development Economic Security Technology ဝဲန့ၣ် ဘၣ်ဃးလၢ အဝဲန့ၣ် Program Coordinator Research Assistant Global Health Policy တၢ်သ့ၣ်တဖၣ်အံၤမး အဝဲ Coordinator Middle East ဝဲ ဘၣ်ဃးလၢ Middle East တပၤမ့ၢ်ဂ့ၤ Nuclear issue မ့ၢ်ဂ့ၤ research အဝဲန့ၣ် အါတက့ၢ်ပှၤလၢပှၤကူၣ်ဘၣ်ကူၣ်သ့န့ၣ် တၢ်မၤတခါအံၤဒီး မုၢ်ဆ့ၣ်မုၢ်ဂီၤဒီး နမၤ လဲၤမၤတန့ၢ်ဘၣ် လဲၤဆှီတန့ၢ်ဘၣ် ဒ်သိးဝဲဒၣ်ပပတီၢ်တတုၤဘၣ် အဃိန့ၣ် ခဲခဲအံၤ ပှၤကညီတၢ်ဂ့ၢ်ယၤသးလၢကိးဝဲဒၣ် Energy Security and Climate Change Program တၢ်သ့ၣ်တဖၣ်အံၤန့ၣ် တဲပှၤကညီတၢ်ဂ့ၢ်န့ၣ်လီၤ. ဒ်သိးပှၤကညီတၢ်ဂ့ၢ်န့ၣ် ခီမီန့ၣ် ဝဲကီၢ်သူလ့ၤပူၤန့ၣ် အိၣ်ဒီးသ့ၣ်ဖိဝၣ်ဖိဒီဒူၣ်ဒီထၢသုထံၣ်အံၤ ခီမီပှၤကီၢ်သူလ့ၤမ့ၢ်န့ၢ်န့ၣ် ပမ့ၢ်အိၣ်ဒီးပထံပကီၢ်ဒၣ်ဝဲန့ၣ် ပကကတီၤသ့ၣ် ပကကတီၤဝၣ် သ့ၣ်ဖိဝၣ်ဖိသ့ၣ်တဖၣ်န့ၣ် ပကသူၣ်အီၤ ပကမၤကဲထီၣ် ခီမီန့ၣ် ခီမီန့ၣ် proof သ့မး ဘၣ်ဃးလၢ climate change program သ့ၣ်တဖၣ်န့ၣ် အဝဲန့ၣ် နမ့ၢ်လဲၤနုာ်မၤတၢ်လၢကျါလီၤန့ၣ် ယခံလီၤနဒုးအိၣ်ဒီး project သ့ၣ်တဖၣ်န့ၣ် ကိးဝဲဒၣ်န့ၣ် ကိးဝဲဒၣ် category research project program န့ၣ် project သ့ၣ်တဖၣ် ခီမီန့ၣ် ပှၤကညီဖိန့ၣ် နမၤတၢ်သ့ဒီဒူၣ်ညါမး တၢ်လၢယအဲၣ်ဒိးတဲန့ၣ် နမၤနုာ်အဝဲ program သ့ၣ်တဖၣ်အံၤန့ၣ် ဒီးယတဲန့ၣ်ထီဘိလီၤ ဝဲပှၤကညီပကြၢးဆၢလၢပဒိၣ်ပပှၢ်သူၣ်ထီၣ်လၢကီၢ်လဲၤလၢထံသဘျ့ကီၢ်သဘျ့ သူၣ်ထီၣ်ကစၢ်ပဒိၣ်ပပှၢ်ဒၣ်ဝဲန့ၣ် အဝဲဒ်န့ၣ် နမၤန့ၣ် နမ့ၢ်သူၣ်ထီၣ်ကီၢ်သူလ့ၤပဒိၣ်ပပှၢ်န့ၣ်မးန့ၣ် ခီမီနမ့ၢ်ဒုးအိၣ်ထီၣ် program ယဲမ့ၢ်န့ၣ်န့ၣ် direct contact ဘျီဒီးကီၢ်သူလ့ၤပဒိၣ်န့ၣ်ဝံၤလီၤ တလိၣ်လဲၤလၢ နေပြည်တော် နာ်က့နမ့ၢ်မၤ federal န့ၣ် နဘၣ်လဲၤလၢ နေပြည်တော် ဘျီဒီးပှၤကဘၣ်ဆဲးကျိးလၢ နေပြည်တော် နေပြည်တော် န့ၣ် ကဘၣ်ဟ့ၣ်နၤဒီး ကဘၣ်လဲၤဆဲးကျိးဒီးသ့ၣ်ပှၢ်ဝဲၤကျိၤမနုၤဘျီန့ၣ် မ့ၢ်ကျိၤလီၤန့ၣ် ကျိၣ်စ့မ့ၢ်လဲၤနာ်က့ ကျိၣ်စ့ကလီၤလၢ နေပြည်တော် နမ့ၢ်မၤတၢ်န့ၣ် ဘၣ်လဲၤထုးထီၣ်စ့လၢ နေပြည်တော် အဃိန့ၣ် program ယၤသ့ၣ်တဖၣ်အိၣ်မး တဲ မ့မ့ၢ်လၢနမ့ၢ်သူၣ်ထီၣ်နကစၢ်ထံသဘျ့ကီၢ်သဘျ့သ့ၣ်တဖၣ်န့ၣ် အ program ဒ်န့ၣ်တကလုာ်န့ၣ် တလိၣ်လၢတဘျီတခီၣ်န့ၣ် တၢ်သးမ့ၢ်တဲ program project ယၤန့ၣ် တလိၣ်လၢပဒိၣ်တကိး ပဒိၣ်ကဘၣ်မၤသကိးအီၤဘၣ် တၢ်ရဲၣ်န့ၣ် ဒ်သိး NGO လီၤ အဝဲန့ၣ် အိၣ်လၢ NGO န့ၣ် မၤသကိးဒၣ် NGO န့ၣ် အဝဲမၤသကိးဒီး ပှၤလၢကိးဝဲဒၣ် non state actor မ့ၢ်ဂ့ၤ ပဝဲဒၣ် အ recognized state န့ၣ် အဝဲ NGO မၤသကိးဒၣ်ဒီးသ့လီၤ အ recognized state န့ၣ် အဝဲန့ၣ် မ့မ့ၢ်လၢ ပဒိၣ်တကိး ပဒိၣ်အီၤဒီး government to government အီၤဒီး အါတက့ၢ်မၤသကိးလၢ အါတက့ၢ်လၢမၤသကိးလၢ recognized state မး ထံကီၢ်လၢတၢ်ပာ်ပနီၣ် အဝဲန့ၣ်မ့ၢ်လဲၤလၢထံသဘျ့ကီၢ်သဘျ့န့ၣ် တၢ်မ့ၢ်တပာ်ပနီၣ်နၤနာ်က့တလိၣ်ဘၣ် နမ့ၢ်လဲၤထံသဘျ့ကီၢ်သဘျ့န့ၣ် ဒ်သိးလၢ NGO န့ၣ် မၤသကိးနၤသ့ခဲလၢာ်ဃၣ်ဃၣ်လီၤ 100% လီၤ မ့ၢ်တဲလၢန့ၣ် ယဒ်သိးလၢ energy security and climate change program တၢ်သ့ၣ်တဖၣ်အံၤ န့ၣ် အဝဲနမ့ၢ်လဲၤနုာ်လီၤဘၣ် နမ့ၢ်မၤဘၣ် နကွဲးဝဲဒၣ် budget project သ့ၣ်တဖၣ်န့ၣ်လီၤ နမၤ direct ကီၢ်သူလ့ၤပဒိၣ်မ့ၢ် နမၤ direct ဒီးကီၢ်သူလ့ၤပဒိၣ် နမၤ direct ဒီးကီၢ်သူလ့ၤသ့ၣ်ပှၢ်ဝဲၤကျိၤ အဝဲန့ၣ် လဲၤဘၣ်န့ၣ် ပှၤကဲသ့ၣ်ပှၢ်ဝဲတဖၣ်န့ၣ် ကန့ၢ်ဘၣ်ပျၢ်လၢလဲၤဒ်တဲ အဝဲန့ၣ် program ယၤန့ၣ် အိၣ်မးလၢအမဲရကၤန့ၣ် အိၣ်ဒီဒူၣ် နဟီဒုဒီး နမ့ၢ်အိၣ်မူန့ၣ်ဒ်သိး rebel နမ့ၢ်အိၣ်မူဒ်သိးပှၤပူကီၢ်လီတၢ်န့ၣ် တဂၤမးတလဲၤမၤဃုာ်နၤဘၣ် အိၣ်ဒၣ် NGO ဒူၣ်န့ၣ် အဝဲသူနၤဒ်သိးတခွဲဘိလီၤ တခွဲအညၣ်လဲၤလိာ်တဝံၤလီၤ နဲအီၤဒု နကဲထီၣ်ပှၤတခွဲဘိလီၤ နပျိကဘၣ်က့ၣ်ဝဲယါ တၢ်နကဲတခွဲဘိနပျိဘၣ်က့ၣ် တၢ်အိၣ်မူဝဲန့ၣ် တနံၤညါယအဲၣ်ဒိးဟ့ၣ်ခီဟ့ၣ်နီၤယဲမးနီၤ တၢ်လၢဂၤဒုအိၣ်ဘၣ်